ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် ယအိၣ်ဒီးတၢ်ကစီၣ်လၢအကဲထီၣ်ဝဲဒၣ်သးလၢကညီကီၢ်တကပၤ တၢ်ဒုးတၢ်ယၤလၢအဝဲကဲထီၣ်သးလၢဆၢကတီၢ်နၣ်ရံၣ်ခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ สำนักข่าวไทย ကိးဝဲဒၣ်လၢ Thai News Agency အတၢ်ကစီၣ် အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ กองทัพทหารเมียนมาส่งเครื่องบินทิ้งระเบิดหลายรอบเช้านี้ ขณะที่เจ้าของปั๊มน้ำมันเล่านาทีเฉียดตาย หลังกระสุนพุ่งทะลุหัวจ่ายน้ำมัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢတဂီၤညါအံၤ လၢထံဆၢကီၢ်ဆၢလၢတၢ်ကီၢ်ရ့ၣ်တကပၤန့ၣ်ဒီး ပယီၤသုးဟဲတၢၤလီၤမ့ၣ်ပိၢ်တဘျုးဘျီညါတဲဝဲဒၣ် မ့မ့ၢ်လၢယိၤကီၢ်ပှၤသိဆၣ်ကစၢ်တဂၤ ပာ်ဖျါထီၣ်ဝဲဒၣ်လၢ ကျိက့လၢန့ၣ်တကပၤန့ၣ် ဟဲဖျိးဃီၤတဲဝဲဒၣ် ဘၣ်တပျးဝဲဒၣ် ပှၤဘိလီၤသိအလီၢ်န့ၣ် တဲဝဲကိးညါနီၤ တၢ် ပကတဲတၢ်ဘၣ်ခိၣ်သၣ်ဃံဘၣ် ယကန့ၣ်မး မ့ၢ်ဘၣ်ခိၣ်သၣ်ဃံဒုးသံတိၢ်အတၢ်န့ၣ် တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 12, 2025 ဖဲမုၢ်ဃ့ၢ်လီၤ 1 နၣ်ရံၣ် 35 ပနံးနီၤ ဖဲအပူၤကွံာ်တကၠိၢ်ဖိအံၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢတဂီၤညါအံၤ တၢ်ဒုးကဲထီၣ်ဝဲဒၣ်အသးလၢကညီတၢ်ထူၣ်ဖျဲးသုးမုၢ်ဒိၣ် ဒီးပယီၤသုးအဘၢၣ်စၢၤ တၢ်လီၢ်န့ၣ်ဒီးတဲဝဲဒၣ်လၢကိးဝဲဒၣ် နၢပၤစး ပဟံၣ်ကျိး တတီၤနီၤ ကိးဝဲဒၣ် ယထံၣ်ယိၤသူတၢ်ကတိၤကကန့ၣ်အိၣ် တခါခံခါညါလံအဃိ ယတယာ်တဘၣ်ဘၣ် မ့ၢ်ပှၤကညီကိးဝဲဒၣ်ကကလဲၣ် လၢကညီကီၢ်တကပၤ တဲဝဲဒၣ် တခီတဝၢ်လီၤဝဲဒၣ်အသးဒီးသဝီမဲာ်ကိၣ်က့ၣ် ခံကပၤလၢာ်န့ၣ် တဲဝဲဒၣ်ခးလီၤသး လၢတၢ်စုကဝဲၤလၢအိၣ်ဒီးအီၤသ့ၣ်တဖၣ်အဃိသတးဒီးန့ၣ်ဒီး ကျိချံပှၤသၣ်သ့ၣ်တဖၣ်န့ၣ် သီၣ်တကုၢ်မးဖဲသူမှဲကၢၢ်နံၤန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပယီၤသုးန့ၣ်ဒီး သူဝဲဒၣ်တၢ်စုကဝဲၤလၢအဒိၣ်ထီသ့ၣ်တဖၣ်ခးလီၤဝဲ လီၤတဲာ်ဝဲဒၣ်လၢကညီ အတၢ်လီၢ်န့ၣ် တဘျုးဖျၢၣ်ညါတဲဝဲ အဃိသတးဒီးန့ၣ် တကးဒံးဘၣ် ပထံၣ်ဘၣ်စ့ၢ်ကီး တဲဝဲဒၣ်လၢပယီၤသုးန့ၣ်ဒီးသူဝဲဒၣ် ကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ်န့ၣ် ကဘီယူၤဒုးပၢၢ်ထီၣ်တဘ့ၣ်တဲဝဲဒၣ် ဟဲတၢၤလီၤဝဲဒၣ်မ့ၣ်ပိၢ်တဘျုးဘျီညါ မ့ၣ်ပိၢ်လီၤတဲာ်သီၣ်တတြူာ်မးလၢအဝဲဒၣ် ကညီသုးအတၢ်လီၢ်န့ၣ်လီၤ. အဃိသတးဒီးန့ၣ် တယာ်ဝဲဒၣ်လၢတနံၤညါအံၤ တၢ်ဒုးကကဲထီၣ်ဒီနံၤ ဘၣ်တဘၣ်န့ၣ်ဒီးကတုၤလၢ မုၢ်နၤခီတကပၤညါန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ทหารเมียนมาอาจจะเปิดฉากโจมตีครั้งใหญ่ เพื่อถล่มฝ่ายต่อต้าน ที่สกัดการเคลื่อนทัพในครั้งนี้ တဲဝဲဒၣ်လၢဘၣ်တဘၣ်ဒီး ပှၤတယာ်ဝဲဒၣ်လၢပယီၤသုးကအိးထီၣ်ဝဲဒၣ်တၢ်ဒုးဒိၣ်ဒိၣ်မုၢ်မုၢ်လီၤ. လၢက ပကတဲတ့ၢ်မးလၢက နီၢ်စံၣ်ကွံာ်ဝဲဒၣ်ကညီသုးလၢလီၢ်ကဝီၤဖဲန့ၣ်တုၤလၢအန့ၢ်တစုန့ၣ်လီၤ. အဝဲအံၤန့ၣ်ဒုးမၤတဘၣ်လၢၤဘၣ် ဒီပုၢ်ဒီဝဲၢ်သ့ၣ် ဒ်သိးဒ်ယတဲလီၤ ပဟ့ၣ်ဂံၢ်ဟ့ၣ်ဘါပပှၤကညီသုးလီၤ. ခီၣ်မ့ၢ်န့ၢ်ဒီးခီလီၤ ဒီပုၢ်ဒီဝဲၢ်သ့ၣ်, ခီၣ်မ့ၢ်တန့ၢ်ဘၣ်ဒုး မ့ၢ်ဘၣ်ဂုာ်ခံဒီးဂုာ်လီၤ. တမ့ၢ်တၢ်လီၤမဲာ်ဆှး တမ့ၢ်တၢ်လီၤဟီၣ်စးဘၣ်. ပသးသမူန့ၣ် အိၣ်တဂၤတဖျၢၣ်လီၤ. အဃိသတးဒီးန့ၣ် ပမ့ၢ်သံဒီး ပကတဲတ့ၢ်မးလၢပမၤမူထီၣ်က့ၤတသ့လၢၤဘၣ်မး. အဃိသတးဒီးန့ၣ်ဒီး ဒ်သိးဒီးပသးသမူကပူၤဖျဲးအဂီၢ်န့ၣ် ပမ့ၢ်ဘၣ်ဂုာ်ခံဒီး ပဝဲဒၣ်ကမျၢၢ်သ့ၣ်တဖၣ် ပတူၢ်လိာ်သ့လီၤ. တဲညီလိၤလိၤ ပတဲလၢတမ့ၢ်တၢ်ကတိၤလၢအမဲာ်ဆှးဘၣ်. အဃိသတးဒီးန့ၣ် ပထံၣ်ဘၣ်လၢတၢ်ဒုးတဘျီညါအံၤဆူၣ်ဒိၣ်မး ပယီၤသုးန့ၣ် သူဝဲဒၣ် တၢ်စုကဝဲၤကိးမံၤကိးက့လၢအိၣ်ဒီးအီၤလီၤ. အဃိသတးဒီးန့ၣ်ဒီး တၢ်ကီတၢ်ခဲန့ၣ် ပကတဲတ့ၢ်မးလၢဖျိးတုၤဃီၤလၢယိၤကီၢ်တကပၤညါ ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲ တဲဝဲဒၣ်လၢယိၤကီၢ်တကပၤ သိဆၣ်ကစၢ်တဂၤအမံၤလၢ นางสาววริศรา အဝဲဒၣ်ကဲဝဲဒၣ်သိဆၣ်လၢအိၣ်လၢသဝီပူၤလီၤ. အဝဲတဲဝဲဒၣ်ကကးအံၤနီၤ ကိးမုၢ်နံၤဒဲးန့ၣ် တဲဝဲဒၣ်ပအိၣ်န့ၣ် ပဘၣ်အိၣ်လၢတၢ်ပလီၢ်ပဒီလီၤ. ပတသ့ၣ်ညါဘၣ် မ့ၢ်တၢ်ကီတၢ်ခဲသ့ၣ်တဖၣ်န့ၣ် ကဟဲတုၤအိၣ်ပှၤဆံးယံာ်လဲၣ်. အဃိသတးဒီးပှၤခးလိာ်သး တၢ်တခီညါဆူၣ်ထီၣ်ဝဲဒၣ်ရုၢ်ရုၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢပထံၣ်ဘၣ်လၢအပူၤကွံာ်န့ၣ်ဒီး ပှၤဒၢးထူၣ်မုၢ်ထူၣ်ဖျိ ကျိသ့ၣ်တဖၣ်န့ၣ်ဒီး ဟဲလီၤတဲာ်အိၣ်ဝဲဒၣ် ဒီးတဲဝဲဒၣ်တၢ်တနံၤညါအံၤန့ၣ် တဲဝဲဒၣ်လၢ ถูกกระสุนปืนสงครามตกใส่หัวจ่ายน้ำมัน แต่โชคดีที่ไม่เกิดเพลิงไหม้ တဲဝဲဒၣ်ကျိချံန့ၣ် ဟဲလီၤတဲာ်ဘၣ်ဒီးကမ့ၢ်ကျိဒီဖျၢၣ်လီၤ တမ့ၢ်အက့ဘၣ်တၢ်တခါအံၤန့ၣ် ဟဲဖျိးဃီၤဝဲဒၣ်လၢသး ပှၤဘိသိလီၢ်န့ၣ် တဲဝဲကိးညါနီၤ အတၢ်န့ၣ်ဒီး တဘၣ်သိဒီးကဲထီၣ်ဘၣ် တဲဝဲဒၣ်. အဃိသတးဒီး ခဲခါအံၤခီန့ၣ်ဒီး တဲဝဲလၢသးတၢ်ဘိးလီၤသိလီၢ်န့ၣ် သးဘၣ်လဲၤပာ်လီၤဃာ်ဝဲဒၣ် မီၢ်တကါခီၣ်ပာ်လီၢ်လံၤသ့ၣ်တဖၣ်န့ၣ် ဒီတဒၢဃာ် အခီပညီန့ၣ် မ့ၢ်ဟဲဒီး မ့ၢ်ဘၣ်ထံးဒီးကဘၣ်ထံးဒၣ်ဝဲ မီၢ်တကါခီၣ်ပာ်လီၢ်လံၤသ့ၣ်တဖၣ်န့ၣ် တဲဝဲဒၣ် ဒ်သိးဒီးတၢ် ဒိၣ်ဒိၣ်မုၢ်မုၢ်သုတကဲထီၣ်တဂ့ၤန့ၣ်လီၤ. မ့မ့ၢ်လၢဒၢးပူၤန့ၣ် တဲဝဲဒၣ်လၢ ကွဲးလီၤဝဲဒၣ် จ่าเอกสวน นายบ้านพาก็ถูกกระสุนปืนสงครามไม่ทราบฝ่ายตก นายบ้านหลายรอบ တဲဝဲဒၣ်လၢဒၢးပူၤသနာ်က့ ကျိချံအဟဲလီၤတဲာ် တဘျုးဘျီညါလံနီၤ ကျိချံအခိၣ်န့ၣ် တယါတဖၣ်ဘၣ် မ့ၢ်ပယီၤကျိ မ့ၢ်ပှၤကညီကျိဧါ. အဃိသတးဒီးန့ၣ် တဲဝဲ ทุกวันนี้ตัวเองและชาวบ้านข้างเคียงต่างหลบภัย แบบลูกหลงอยู่ในบ้านแบบวัดดวง และคาดหวังว่าสงครามในเพื่อนบ้านจะยุติโดยเร็ว တဲဝဲဒၣ်ပအိၣ်တၢ်မုၢ်မဆါတနံၤညါအံၤန့ၣ် ပအိၣ်န့ၣ်မၤသးဒ်သိးဒီးပဘၣ်အိၣ်လၢတၢ်ဘူၣ်တၢ်တီၢ်ဖီခိၣ်လီၤ. အခီပညီပဘူၣ်မ့ၢ်ဂ့ၤန့ၣ်ဒီးပပူၤဖျဲး, ပဘူၣ်မ့ၢ်တဂ့ၤဘၣ်ဒီး ပကဘၣ်ဒီးပှၤကျိချံတနံၤ တဲဝဲ. အဃိသတးဒီးန့ၣ် သးဆၢမုၢ်လၢ် လၢတၢ်ဒုးလၢန့ၣ်တကပၤန့ၣ် ကပတုာ်ကွံာ်လၢအဆိလၢအချ့တက့ၢ် တဲဝဲဒၣ်ကကန့ၣ်န့ၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်လၢ ล่าสุด คาดว่าสถานการณ์การสู้รบในเมียนมาจะรุนแรงมากขึ้น တဲဝဲဒၣ်လၢနာ်ဝဲဒၣ်လၢတၢ်ဒုးလၢန့ၣ်တကပၤ ကဆူၣ်ထီၣ်ဝဲဒၣ်တဲဝဲ ဘၣ်မနုၤအဃိသတးလဲၣ် หลังทหารเมียนมาเสริมกำลังพร้อมอาวุธหนักเข้าพื้นที่ ยิงปะทะมากขึ้น တဲဝဲပယီၤသုးသ့ၣ်တဖၣ်သနာ်က့ ဆှၢဃီၤဝဲဒၣ်အသုး ဒီးအကျိချံပှၤသၣ်တၢ်စုကဝဲၤဒိၣ်ထီသ့ၣ်တဖၣ်န့ၣ် အါထီၣ်ရုရုလီၤတဲဝဲ. အဃိသတးဒီးန့ၣ် လၢယိၤသုးတကပၤသနာ်က့ ဘၣ်မၤအါထီၣ်အသုးက့ၤ ဒီးယိၤသုးဖါကံၣ် ယိၤသုးဖါသူသ့ၣ်တဖၣ် ကိးကပၤဒဲး ပၢပြးလၢဝ့ၢ်မဲဆီးသ့ၣ်တဖၣ် တီဆီဒီသ့ၣ်တဖၣ် ဘၣ်အိၣ်ကတဲာ်ကတီၤဃာ်အသး တဲဝဲဒၣ် လၢတၢ်ဒုးတၢ်ယၤတဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ် ပှၤလၢ တဲညီလိၤလိၤ ပှၤမုၢ်လံၤမုၢ်ပှၢ်ဖုလံၤဖုပှၢ်လၢ အိၣ်ဒီးတၢ်စူၢ်တၢ်နာ်လၢတၢ်ဘူၣ်တၢ်ဘါတကပၤန့ၣ် ယဆိကမိၣ်သးလၢသုကဘၣ် ဃ့ဘါထုကဖၣ်န့ၢ်တၢ်လၢပသုးဖိသ့ၣ်တဖၣ်အဂီၢ်လီၤ. ပတဆၢမုၢ်လၢ်လၢ ပတဆၢမုၢ်လၢ် ပတဆၢနၢ်ဟူစ့ၢ်ကီးလၢ ပပှၤသုးဖိသ့ၣ်တဖၣ်န့ၣ်ဒီး ကဘၣ်သဂၢၢ်ဒီးတၢ် ဘၣ်ဒိဘၣ်ထံးအါအါဂီၢ်ဂီၢ် တၢ်သံတၢ်ပှၢ်ဘၣ် တဲညီလိၤလိၤ. အဃိသတးဒီးန့ၣ်ဒီး ပနာ်သပှၢ်ပှၢ် လၢတၢ်ဒုးတဝီညါအံၤန့ၣ်ဒီး ပကပူၤဖျဲးကိးဒံကိးဂၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢတနံၤညါအံၤန့ၣ် ယိၤတၢ်ကစီၣ်လီၤဝဲဒၣ်တဘျုးခါညါ ဒီးဒိဃာ်ဝဲဒၣ်ဒီးကဘီယူၤဒံးဆှိၣ်တဘ့ၣ်အဂီၢ်, ကဘီယူၤဒံးဆှိၣ်န့ၣ် တမ့ၢ်လၢအယူၤချ့ဘၣ်, ဟဲယူၤဝဲကဘှၢကဘှၢဘၣ်ဆၣ်နာ်က့ဒီး ဟဲတလ့လီၤကျိချံန့ၣ် ကလုာ်ကလုာ်ကလုာ်လၢပှၤကညီတၢ်လီၢ် တစှၤဘျီလံဘၣ် တဲဝဲဒၣ်. အဝဲအံၤန့ၣ်ဒီးမ့ၢ်ဝဲဒၣ် Thai Agency News အတၢ်ကစီၣ် ယိၤကီးလၢ สำนักข่าวไทย လၢယဟံးန့ၢ်ဒီးယဟဲတဲဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.